အမံၤနၤဒ်လဲၣ်, ယဟဲနမံၤဧါ, တဒ်အမံၤနၤဒ်လဲၣ်, တဒ်အမံၤနၤဒ်လဲၣ်, အမူနမံၤနၤဒ်လဲၣ်, အစိ, မ့ၢ်နမံၤနၤဒ်လဲၣ်, စီညါ, သုကိးလီၤနီတဂၤဘၣ်, သုကိးလီၤနီတဂၤဘၣ်နီၤ, နကိးဒ်လဲၣ်, စီညါ, တဲဝဲ, စီညါ, စီညါ, ကဲဘီမ့ၢ်တၢ်သူဝံၣ်မး, လဲၤပဖီဆီတဘ့ၣ်မး အိၣ်ခံကံလိညါ, ခံကံလိညါ, ယအိၣ်ပှဲၤဒဲးဘ့ၣ်တဘ့ၣ်လီၤနီၤ, သုပှ့ၤဝဲတဘ့ၣ်စှၤလီၤ, ယဘျိပှ့ၤ, ယဘျိပှ့ၤဝဲတဘ့ၣ်စှၤလီၤ, သၢပီညါ, ဒီးပှ့ၤတကဘုးဒီးနီၤ, သၢကလးညါ, မ့ၢ်က့ၤပှ့ၤလၢကီၢ်ပယီၤဘၣ်ဒီး သၢကလးန့ၣ်သၢဘ့ၣ်နီၤ, ကွၢ်လၢလံဟီဝဲမး ယပဲခါန့ၣ် သးဘၣ်ဒိ, ယပဲ, မၤလီၤ, မၤယပဲ, နမၤယပဲ, နအိၣ်မး, နမၤမုာ်တနံၣ်န့ၣ်, ယအိၣ်ဖဲဖဲလီၤ, ယဝဲမ့ၢ်ဘဲမးလၢထံနံၤခိၣ်ထံကၢၢ်ခိၣ်န့ၣ်, ယအီၣ်ဝဲဝံၣ်ကတၢၢ်လီၤအံၤ, တၢ်လၢပှၤဟးအိၣ်ပှၢ်ဝဲအီၣ်မ့ၤဝံၣ်ဒၣ်, ယပှၤကိးမ့ၤဒ်န့ၣ်, ပှၤကိးမ့ၤဒ်န့ၣ်ယဲ, အီၣ်တၢ်အီၣ်, တၢ်ဝံၣ်ကတၢၢ်လၢဟီၣ်ခိၣ်ကျၢၢ်ဒီးသမူသကိး, ဒိးန့ၢ်လီၤက့ဝဲလဲၣ်, နဃုအီၣ်တဘၣ်လၢၤဘၣ်, အီၣ်မ့ၢ်ဆူၣ် အီၣ်မ့ၢ်ဆူၣ်, အီၣ်မ့ၢ်ဝံၤလံ, ဝံၤလံ, ဆီညါတကပၤန့ၣ်, အီၣ်ထံဆၢဂ့ၤမးအံၤ, ယအီၣ်မ့ၤဝံၤလံဒ်ယဲ